Hello hello, အိၣ်ဆူၣ်အိၣ်ချ့သုဝဲကိးဂၤဒဲး ဖိသ့ၣ်လံၤသ့ၣ်, တဟါညါဖုကစၢၢ်ဟဲပၢၢ်ထီၣ်ဒီးလံနၤနီၤ, ဖုကစၢၢ်ကတဲတၢ်ကတိၤတဟါညါအံၤဒုး ပှၤလၢမၤဝဲသ့ၣ်တဖၣ်ဒုး ကဆါဘၣ်သး, ပှၤလၢတမၤဘၣ်ဝဲသ့ၣ်တဖၣ်ဘၣ်ဒုး ကကျၢၤဘၣ်သးလီၤနီၤ. လံာ်ခိၣ်တီန့ၣ်အိၣ်လီၤ. ပှၤလၢအအီၣ်တၢ်လၢတၢ်အုၣ်အကျါသ့ၣ်တဖၣ် ဟးက့ၤဂ့ၤဆူ ကျဲမ့ၢ်ကျဲတီတက့ၢ်. အဝဲန့ၣ် တၢ်ဂ့ၢ်ခိၣ်တီ အဃိန့ၣ် တၢ်ကတိၤအဂ့ၢ်အကျိၤဃီန့ၣ် ဖုကစၢၢ်ကရှဲပၠးက့ၤသုခဲမုၢ်ကၢနီၤ. အဃိန့ၣ် okay, တချုးလၢပလဲၤဆူ တၢ်ဂ့ၢ်တၢ်ကျိၤဒံးဘၣ်ဒီး ဒ်ညီနုၢ်အသိး ပသးအိၣ်ဆၢဂ့ၤဆၢဝါလီၤဘၣ်ပသး ဒ်ပူၤကွံာ်ညီနုၢ်အသိး ဖုကစၢၢ်ဒုး တချုးလဲၤလၢတၢ်ဂ့ၢ်တၢ်ကျိၤဒီးကတဲအီၣ်ပှၤဂ့ၢ်ဧါ ကတဲဆါပှၤ ဒုးသနာ်က့ယဲၤထီၣ်လၢကစၢ်ယွၤလီၤ. သနာ်က့န့ၣ် လံာ်စီဆှံ တတီၤပာ်ဖျါဒၣ်လၢအဲၣ်ပှၤလၢနဃၢၤဒ်နအဲၣ်လီၤနသးဒၣ်နဲအသိးတက့ၢ်. သနာ်က့ပကဲပှၤဟီၣ်ခိၣ်ဖိန့ၣ် တၢ်သ့ၣ်တဖၣ်န့ၣ်ဒုး ယဆိကမိၣ်န့ၣ် ပှၤမၤအီၤ တလၢပှဲၤကိးဂၤဒဲးဘၣ်. ဒီးလၢလၢပှဲၤန့ၣ် လၢလၢပှဲၤပှဲၤန့ၣ် တဂၤဒၣ်လဲာ်တအိၣ်ဘၣ်န့ၣ် ယဆိကမိၣ်န့ၣ်ကန့ၣ်လီၤနီၤ. တၢ်လၢဟီၣ်ခိၣ်ချၢန့ၣ် တၢ်သူၣ်လီသးကွံ နမ့ၢ်ပူၤဒီးတၢ်သူၣ်က့ၣ်သးကါနာ်က့ တၢ်သူၣ်လီသးကွံနတပူၤဘၣ်. အဃိန့ၣ် နမ့ၢ်ပူၤဒီးတၢ်သူၣ်လီသးကွံ တၢ်သူၣ်ဟ့သးဟ့ သ့ၣ်တဖၣ်ခဲလၢာ်နာ်က့န့ၣ် တၢ်လၢနမၤကမၣ်အီၤန့ၣ် ကအိၣ်ဒၣ်တၢ်လီၤတခါခါန့ၣ်နီၤ. အဃိန့ၣ် ပကစၢ်ခရံာ်တဲဝဲဒၣ်လၢ ဟီၣ်ခိၣ်ချၢအံၤန့ၣ် ပှၤဂ့ၤထဲတဂၤဒၣ်လဲာ်တအိၣ်ဘၣ်နီၤ. သနာ်က့န့ၣ် ပကစၢ်ခရံာ်ဒုးတဲဝဲဒၣ်လၢ ပှၤလၢအတဆိးက့ဘၣ်ဒုး တလိၣ်ဘၣ်ကသံၣ်သရၣ်ဘၣ်. အဃိန့ၣ် ပှၤလိၣ်ဘၣ်ကသံၣ်သရၣ်လၢပှၤဆိးက့တရၢလီၤ. အဃိန့ၣ် အခဲအံၤ ပဝဲပမ့ၢ်ကွၢ်ဒုး ယၤယၤပှၤပှၤ ပအိၣ်ဝဲလၢတၢ်ဆိးက့ပူၤ နးတချုးကိးဂၤဒဲးလီၤနီၤ. အဃိန့ၣ် ယအဲၣ်ဒိးဆၢဂ့ၤဆၢဝါဘၣ်က့ၤယ ပှၤကလုာ် ကစၢ်ယွၤအပှၤဂီၢ်မုၢ် ယပှၤကလုာ်ပှၤကညီဖိသ့ၣ်တဖၣ် လၢအဲၣ်တၢ်တီတၢ်လိၤဒီးတၢ်မ့ၢ်တၢ်တီသ့ၣ်တဖၣ် သူခိၣ်တဆံးဝါခိၣ်တဆံးဘၣ်နီၤ. ခဲလၢာ်ခဲဆ့ ပှၤလၢတန့ၢ်သးလၢတၢ်မ့ၢ်တၢ်တီန့ၣ် မ်ကဘၣ်ဆိၣ်ဂ့ၤလၢယွၤယကစၢ်တၢ်ဆိၣ်ဂ့ၤ ကိးဂၤဒဲးန့ၣ်မ့ၢ်ယတၢ်ဆၢဂ့ၤဘၣ်သုလီၤ. ဘၣ်မတၤလဲၣ်န့ၣ် ပှၤသူခိၣ်ဖိလၢအဲၣ်တၢ်တီတၢ်လိၤတၢ်မ့ၢ်တၢ်တီအိၣ်ဒီဒူၣ်, ပှၤခရံာ်ဖိလၢအဲၣ်တၢ်တီတၢ်လိၤတၢ်မ့ၢ်တၢ်တီအိၣ်ဒီဒူၣ်, လၢတအဲၣ်တၢ်တီတၢ်လိၤတၢ်မ့ၢ်တၢ်တီဘၣ်ဒီဒူၣ်, ပှၤသူခိၣ်ဖိနာ်က့ဒ်န့ၣ်စ့ၢ်ကီးလီၤနီၤ. အဃိန့ၣ် ပှၤမိၢ်လုၢ်ပၢ်လၢ်တရၢဒုး မ့မ့ၢ်ဒ်သိးပူၤကွံာ်လၢညါဒုး ပှၤလၢမိၢ်လုၢ်ပၢ်လၢ်တရၢဒုး ဟံးဃာ်ဂၢၢ်ကျၢၤမိၢ်လုၢ်ပၢ်လၢ်အထူသနူ တၢ်ဆဲးတၢ်လၤသ့ၣ်တဖၣ်လၢလၢပှဲၤပှဲၤန့ၣ် အဝဲန့ၣ် လဲၤလီၤလၢဒဲ တဟံးညီလီၤသးတၢ်ဘၣ်. ပဝဲလၢညါပှၤခရံာ်ဖိသနာ်ဒ်န့ၣ်စ့ၢ်ကီးလီၤ တဟံးညီလီၤသးတၢ်ဘၣ်. လၢယနီၢ်ဆံးခါန့ၣ် ယတၢ်ခါန့ၣ် ယတဲမးမးလီၤ. တုၤမ့ၢ်တုၤလၢပဒိၣ်ထီၣ်ဘျီဒုး ယတမၤကျဲဘၣ်ဒီးပှၤတမၤကျဲဘၣ် နးန့ၢ်ယၤဒံး. အဃိန့ၣ် အကဲထီၣ်သးယါန့ၣ် နၢ်တပၢၢ်ဘၣ် မၤညီအီၣ်ညီ တုၤလၢမုၢ်ဆါတနံၤညါအံၤ အရၤကဒီးတစဲးဒီးအဃိန့ၣ် ခီဖျိလၢအရၤအဃိန့ၣ်ဒီး ယကတဲလၢအဂ့ၢ်ဖိ ယကတဲတၢ်ဂ့ၢ်ဒုး တဘျုးခါ ကတဲတၢ်ဂ့ၢ်တဘျုးခါဒုးမ့ၢ်ယံာ်အမီၢ်အဖုၣ်အထီဒုး ယနၢ်တပၢၢ်ဘၣ်. အဃိန့ၣ် နီၣ်ဂံၢ် 1 န့ၣ် ယကတဲဝဲဒၣ်လၢ ပဝဲပှၤကညီဖိသ့ၣ်တဖၣ်ခဲလၢာ် ကၠီၣ်ထီၣ်က့ၤသုမဲာ်သုနါ လဲၤက့ၤအီၤတၢ်လၢကျဲမ့ၢ်ကျဲတီ အဃိန့ၣ် သုမ့ၢ်တလဲၤတၢ်လၢကျဲမ့ၢ်ကျဲတီဘၣ်ဒီး မုၢ်တနံၤ တၢ်ချံလၢသုဖှံဒုး သုကစၢ်မ့ၢ်တကူးဘၣ်ဘၣ်နာ်က့ သုချံသုသၣ်ကူးဘၣ်လီၤ. အဃိန့ၣ် ယအဲၣ်ဒိးတဲသုဒ်န့ၣ် သုမ့ၢ်တလဲၤတၢ်လၢတၢ်မ့ၢ်တၢ်တီဘၣ်န့ၣ် သုနီၢ်ကစၢ်သုမ့ၢ်တကူးဘၣ်ဘၣ်အစၢ်သနာ်က့ သုချံသုသၣ်ဒုးတပူၤဘၣ်, ဘၣ်ကူးဘၣ်လီၤတံၢ်လီၤ. အဃိန့ၣ် ပကကွၢ်က့ၤဖဲ အဝဲ ယကဟ့ၣ်သုတၢ်ဒိဘိၣ်ကီးဖိဖဲ KNU ဘၣ်တၢ်ဒုးအိၣ်ထီၣ်ဖဲ 1947 တၢ်ဒုးအိၣ်ထီၣ် KNU န့ၣ် ပဖုစၣ်ဖိသ့ၣ် ပှၤတီၣ်ထီၣ်လၢကရၢခိၣ် KNU ကရၢခိၣ်ဒီးအဝဲဟးထီၣ်ကွံာ်, ဟးထီၣ်ဝဲဒၣ် ဖဲဘၣ်န့ၣ် ဒီး ဝဲကဒုးပကတဲလၢဖုၣ်လီၤနီၤ, ဒီးပှၤတီၣ်ထီၣ်ဖဲဘၣ်န့ၣ်ဒီး ဟးထီၣ်ကွံာ် ဟးထီၣ်ကွံာ်ဒီး ဟးထီၣ်ဒီး KNDO ဒီး KYO ကရၢခိၣ် သူၣ်ဘီၣ်သးစၢ်ကရၢခိၣ်မတၤ ဟးထီၣ်ကွံာ်က့ၤနုာ်မၤသကိးက့ၤဒၣ်ဒီး အဝဲဒၣ်အူနူၣ် ဖဆပလနီၤ. အဃိန့ၣ် ဖဲဘၣ်န့ၣ် အကစၢ်ဒုးမုာ်မးနီၤ, လီၤက့ၤလၢအဖိကၠိလံၤကၠိမၤကၢ်လီၤအံၤ, လၢအလံၤဧါ မ့ၢ်အဖိဧါ အဖိဒုးတမ့ၢ်ဘၣ် ကဘၣ်မ့ၢ်လၢအလံၤလီၤ. အဝဲ ကလဲၣ် NUG အဥက္ကဋ္ဌ president တဂၤန့ၣ် အမံၤဒ်လဲၣ် ယကိးတဘၣ်လီၤ. ဒီးယတမၤနီၣ်မၤဃါယၤ ဒီးယတပာ်လၢယခိၣ်နူာ် ယတၢ်မၤ လီၤဘၣ်ဒီး ယကတဲဒ်န့ၣ်လီၤ. အဃိန့ၣ် နကစၢ်ကၠိ နမ့ၢ်တတူၢ်ဘၣ်န့ၣ် လီၤလၢနဖိကၠိလံၤကၠိဒုး နတူၢ်ဘၣ်လီၤ. နဖိနလံၤတူၢ်ဘၣ်လီၤနီၤ. အဃိန့ၣ် တၢ်သ့ၣ်တဖၣ်အံၤန့ၣ် ပကမၤလိန့ၢ်တၢ်အဒိအတဲာ် ဘိးဘိးလီၤဖဲဘၣ်န့ၣ်. အဃိန့ၣ် မုၢ်မဆါတနံၤညါအံၤ ယကွၢ်ကဒါက့ၤကဒီး တၢ်အၢတၢ်သီန့ၣ် အါထီၣ်ဂီၢ်ထီၣ်, တၢ်အၢတၢ်သီန့ၣ် ဒိၣ်တုာ်ခိၣ်ပှဲၤထီၣ် ဒိၣ်မး လၢပပှၤကလုာ်အကျါ ဘၣ်မတၤလဲၣ် ကလုာ်ဂၤန့ၣ် ဟဲကၠီၤနုာ်ဝဲဒၣ် တၢ်လံၣ်တၢ်လီ တၢ်လီၢ်တၢ်ဝ့ၤ တၢ်တတီတလိၤ တၢ်ကဘျံးကဘျၣ် တၢ်အၢတၢ်သီသ့ၣ်တဖၣ် တုၤလၢနုာ်လီၤန့ၢ်လၢပှၤကညီဖိအကျါလံဘျီန့ၣ် ပှၤကညီဖိတရၢနာ်က့ ဟံးထီၣ်ဖီၣ်ထီၣ်က့ၤတၢ်သ့ၣ်တဖၣ်န့ၣ်ဒီး အဝဲပကတဲလဲၣ် မၤတၢ်သ့ၣ်တဖၣ်န့ၣ် အကျဲသနူခဲလၢာ်လီၤ. အဃိန့ၣ် ခဲအံၤန့ၣ် ယအဲၣ်ဒိးတဲသုရှဲရှဲဖိတခါ bye bye. ယအဲၣ်ဒိးတဲဘၣ်ဟူဘၣ်ယဖိယလံၤရှဲရှဲဖိတခါ, ယအဲၣ်ဒိးတဲလိၤလိၤဝဲဒၣ် KNU ကရၢခိၣ်နၢ်သ့ၣ်တဖၣ်, KNU ကရၢခိၣ်နၢ်သ့ၣ်တဖၣ်န့ၣ် ယသ့ၣ်ညါလၢ အဝဲသ့ၣ်ပှၤသ့ၣ်တဖၣ်အံၤန့ၣ် ပှၤလီၤဘျၢလၢတၢ်အုၣ်အကျါလၢာ်လံ. အီၣ်က့ၤတၢ်လၢတၢ်အုၣ်အကျါလီၤ. တအီၣ်တၢ်လၢတၢ်ကွဲဒီးတၢ်ဖံးတၢ်ညၣ်အကျါဘၣ်, အီၣ်တၢ်လၢတၢ်အုၣ်ဒီးတၢ်ဃံအကျါလီၤ. အဝဲန့ၣ် ယကတဲထီၣ်ဒီးသုလၢဝံကျိာ်တဖျၢၣ်ဖဲဘၣ်န့ၣ်နီၤ, ခီဖျိလၢအဝဲသ့ၣ်အီၣ်တၢ်လၢတၢ်အုၣ်အကျါဒီး တၢ်ဃံအကျါန့ၣ်, အဃိန့ၣ် ပီၢ်ယၢ်လီၤက့ၤသုသး ဟးက့ၤဆူကျဲမ့ၢ်ကျဲတီ, ဒီးသူၣ်ထီၣ်ဆီလီၤသကိးက့ၤပကီၢ်သူလ့ၤ တဂၤလၢပလီၢ်ပကျဲပသနၢၣ်ဒၣ်ဝဲ, တမ့ၢ်လၢပကဘၣ်ဟးက့ၤပာ်ဖှိၣ်ထီၣ်သးတဖိဒိၣ်တမ့ၢ်ဘၣ်. အိၣ်ဒၣ်တၢ်ဆဲးကျိးဆဲးကျၢလိာ်သးဒီးပာ်ဖှိၣ်ထီၣ်လီၤက့ၤသး, တဂၤလၢဟီၣ်ကဝီၤ တဂၤလၢလီၢ်ကျဲ တဂၤလၢဟီၣ်ကဝီၤ တဂၤလၢလီၢ်ကျဲ, တုၤလၢပလီၢ်ပကျဲပဟီၣ်ကဝီၤဒိၣ်ထီၣ်လဲၢ်ထီၣ်မ့ၢ်ဘၣ်ဂီၢ်ဖီၣ်လီၤလံဘျီန့ၣ်ဒီး အဝဲန့ၣ် ထံဂုၤကီၢ်ဂၤတၢ်ကသ့ၣ်ညါပာ်ပနီၣ်ဝဲလီၤ. ဘၣ်မနုၤလဲၣ်န့ၣ် ယအဲၣ်ဒိးတဲသုရှဲရှဲဖိတခါ, ပကီၢ်သူလ့ၤအတၢ်လဲၤကျဲ, ကီၢ်သူလ့ၤဘၣ်တၢ် declare လီၤအတၢ်လဲၤကျဲအံၤ တုၤတ့ၢ်လံ အပတီၢ်ဖးထီထီၣ်လံ. ဘၣ်တၢ်သ့ၣ်ညါပှၤဖးအါထီၣ်လံ. ဘၣ်တၢ်သ့ၣ်ညါပှၤတုၤလၢ international တၢ်သ့ၣ်ညါ, မ့မ့ၢ်ယိၤကၠီၣ်တဲၣ်န့ၣ် အဝဲန့ၣ် support ပှၤရှဲရှဲဖိလီၤ. အဃိန့ၣ် ယအဲၣ်ဒိးတဲဟူဘၣ်သုဒ်န့ၣ်, အဃိန့ၣ် ပဖိပလံၤ ဒိၣ်ထီၣ်လၢခံသ့ၣ်တဖၣ်န့ၣ် ဒ်သိးယတဲသုလၢအပူၤကွံာ်လီၤ, ဖးလံာ်ဖးလဲၢ်မ့ၢ်အါ, ဃုလ့ၣ်လၤက့ၤကညီ အတၢ်စံၣ်စိၤတဲစိၤသ့ၣ်တဖၣ်မ့ၢ်အါ, အဃိန့ၣ် ယအဲၣ်ဒိးတဲသုဒ်န့ၣ် ဖိလံၤလၢဒိၣ်ထီၣ်လၢခံတစိၤအံၤ မ့ၢ်မၤလိန့ၢ်က့ၤတၢ်သ့ၣ်တဖၣ် လီၤတံၢ်လီၤဆဲး ကညီတၢ်စံၣ်စိၤတဲစိၤ စးထီၣ်ဖဲ 1947 တုၤလီၤဒီးကၠိခဲအံၤန့ၣ် အဝဲန့ၣ်သုဃုသ့ၣ်ညါက့ၤတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် မ့ၢ်ဝးန့ၣ် လၢ 1947 အမဲာ်ညါလၢ တလၢၤစီၤပၤစိၤ ပယီၤစီၤပၤစိၤ အဲကလံးဟဲနုာ်လီၤ တစိၤဘၣ်တစိၤ, သုကသ့ၣ်ညါက့ၤတၢ်ရၢန့ၣ် အခီၣ်ထံးခီၣ်ဘိခဲလၢာ်လီၤ. အဃိန့ၣ် ဖုကစၢၢ်အဲၣ်ဒိးတဲသု ဟူဘၣ်က့ၤဖိလံၤသ့ၣ်တဖၣ်, မၤလိသုနၢ်, သုမ့ၢ်လီၤကီသုထံသုကီၢ်, သုမ့ၢ်အဲၣ်ဒိးအိၣ်ဒံးပှၤတကလုာ်သိး, အိၣ်ဒီးထံဒီးကီၢ်, အိၣ်ဒီးခွဲးယာ်, အိၣ်ဒီးတၢ်သဘျ့, အိၣ်ဒီး passport အိၣ်ဒီး အါဒံခိၣ်ဂီၤလၢလၢပှဲၤပှဲၤန့ၣ် အဃိန့ၣ် ဃုသ့ၣ်ညါက့ၤ တၢ်သ့ၣ်တဖၣ်န့ၣ် ဝံၤဒီးသူၣ်ထီၣ်ဆီလီၤသကိးအံၤ ကီၢ်သူလ့ၤ, ဘၣ်မတၤလဲၣ် ပကဲပှၤတကလုာ်န့ၣ် ပမ့ၢ်တအိၣ်ဒီးပခိၣ်ဂီၤဘၣ်န့ၣ် အဝဲန့ၣ် ပမ့ၢ်တအိၣ်ဒီးပခိၣ်ဂီၤ ပမ့ၢ်တအိၣ်ဒီးပထံပကီၢ် လီၤဆီဆီ ဒ်မိၢ်ပၢ်ဖံဖုဒါလီၤပာ်န့ၢ်ပှၤအသိးဘၣ်န့ၣ် နဒိးကိးလီၤသးလၢကီၢ်သူလ့ၤနာ်က့, ဒိးကိးလီၤသးဒ်သိး KNU အယီၤဘျၣ်, ဒိးကိးလီၤသးဒီး KNU တၢ်ကရၢကရိ တၢ်တီခိၣ်ရိၣ်မဲ အက့ၤကတၢၢ် ဒုးက့ၤကတၢၢ်ဝဲကီၢ်သူလ့ၤ, အခဲအံၤ ဒုးက့ၤကတၢၢ်ဝဲဒၣ်လၢကီၢ်သူလ့ၤ charter, ကီၢ်သူလ့ၤ charter, ကီၢ်သူလ့ၤ charter အဃိန့ၣ် တၢ်တခါန့ၣ် ယအဲၣ်ဒိးရှဲပၠးက့ၤဝဲဒၣ် ဖိလံၤလၢခံတရၢ လၢ 1984 န့ၣ် ဖုဘိၣ်မၠးဒုးအိၣ်ထီၣ်ဝဲဒၣ် federal democracy မၤတတး, ပယီၤတဖုလီၤနီၤ, ပယီၤမီၢ်စိရိၤတဖုလီၤတပၣ်ဘၣ်, ကလုာ်ဒူၣ်ရဲလၢာ်ကၠီပျီ, တလၢၤဆ့ကဆ့ကယါ ပၣ်ခဲလၢာ်လီၤ. ပအိၣ်ပလီၤပဒီတရၢန့ၣ် ပၣ်ခဲလၢာ်, ပှၤကညီ 13 ဒူၣ် မၤဝဲ တုၤလၢ 94 န့ၣ် ကချ့ၣ်န့ၣ် ဖီၣ်ပၠးက့ၤဝဲဘၣ်န့ၣ်, ဘၣ်မနုၤလၢကချ့ၣ်န့ၣ် ဘၣ်ဖီၣ်ပၠးလဲၣ်. ကချ့ၣ်န့ၣ်ဖီၣ်ပၠးဝဲဒၣ်လၢ ပှၤကညီဖိအတၢ်လဲၤကျဲဒုး ပပိာ်ခံတသ့လၢၤဘၣ်, ဘၣ်မတၤလဲၣ် အသ့ၣ်ဝဲတဃူတဖိးလီၤ. အဃိန့ၣ် ကချ့ၣ်န့ၣ်ဖီၣ်ပၠးက့ၤဝဲဘၣ်န့ၣ်, ကွၢ်မၤသးရၢန့ၣ် က့ၤမၤက့ၤ ငြိမ်းချမ်းရေး ဒီးပယီၤ အနံၣ် 10 ဘျဲၣ်ဘျဲၣ် အဃိန့ၣ် ပဝဲပှၤကညီဖိန့ၣ် ပကမၤလိန့ၢ်က့ၤတၢ်သ့ၣ်တဖၣ်န့ၣ်, ဝံၤဒီးပှၤလၢအကဲခိၣ်ကဲနၢ်သ့ၣ်တဖၣ် နာ်က့ပှၤကဲခိၣ်ကဲနၢ်တရၢဒုး အကမၤလိန့ၢ်တၢ်ဝဲန့ၣ်ဒုး တမၤလိဝဲလၢၤဘၣ်. ဘၣ်မတၤလဲၣ်တၢ် အဝဲသ့ၣ်အီၤန့ၣ် ဖီၣ်ထီၣ်ဝဲဒၣ်ဖဲ ပကတဲလဲၣ် ရှံလ့လိ ပယီၤဟဲထီၣ်ကၠီၤဝဲဒၣ် ထံရူၢ်ကီၢ်သဲး အဝဲ လၢအူနူၣ်ကၠိန့ၣ်ဒုး ပှၤတဟံးဂၤဒံးဘၣ်. လၢ 1971, 71, 72 န့ၣ်ဒုး ပှၤတဟံးဂၤဒံးဘၣ်. ဖဲအူနူၣ်ဟဲထီၣ်ဒီးကိးလီၤသးလၢဘံၣ်ဆ့ၣ်ခါန့ၣ်, အဃိန့ၣ် ဖဲရှံလ့လိန့ၣ်ဒီး ပယီၤတရၢန့ၣ် ဟဲထီၣ်ဘျီ ခ့ၣ်ညိၣ်န့ၣ် ပျၢ်ထီၣ်အထီၣ်လါယ့န့ၣ် ဒီဒူၣ်ဒီထၢနီၤ. တၢ်လၢခ့ၣ်ညိၣ်န့ၣ် ဘုၣ်ဂၤထီၣ်လါယ့အိၣ်လၢအကထိ, အဃိန့ၣ် ထီၣ်လါယ့မူကၠိက့ၤဒီးတၢ် ဘိၣ်ဆိၣ်ဒီးဒီတဂၤညါက့ၤဒီး ဘၣ်ဃးလၢထီၣ်လါယ့တကပၤ. အဃိန့ၣ် တၢ်သ့ၣ်တဖၣ်န့ၣ် ပှၤဟဲထိခွဲဝဲ, ပှၤဟဲမၤဟးဂီၤဝဲပကီၢ်သူလ့ၤ, လၢညါန့ၣ် ကီၢ်သူလ့ၤန့ၣ် ကီၢ်သူလ့ၤလီၤ. နလဲၤနက့ၤနာ်က့ဖဲလဲၣ်ဖဲလဲၣ်န့ၣ် ကီၢ်သူလ့ၤလီၤ. တုၤလၢအဝဲကၠီဒုန့ၣ် ဒုၣ်ဒါတရၢန့ၣ် ဟဲသြီလီၤဝဲအပှၤဝံၤဘျီန့ၣ်ဒီး သုမၤယါအံၤ လဲၤတၢ်တန့ၢ်ဘၣ် ကၢ်ဘၣ် ကၢ်သိးဝဲဒၣ် အူနူၣ်တဲဝဲဒၣ် ဝဲ ပကီၢ်ခိၣ်စီၤဘၣ်အူကၠံလၢညါန့ၣ် သုဃ့ထံဃ့ကီၢ်န့ၣ် ကျဲအိၣ်ခံဘိလီၤ. ဒီးကျဲအိၣ်ခံဘိန့ၣ် ကျဲအဂ့ၤကတၢၢ်န့ၣ် လၢသုကဘၣ်နုာ်လီၤလၢဘျီၣ်ဒိၣ်ပူၤ, သုကဘၣ်နုာ်လီၤလၢဘျီၣ်ဒိၣ်ပူၤဒီး အဝဲ ဃ့တၢ်ခွဲးတၢ်ယာ် ဖဲဘၣ်န့ၣ်ဒီး ကီၢ်ခိၣ်စီၤဘၣ်အူကၠံန့ၣ် နုာ်လီၤဝဲလီၤ. နုာ်လီၤလၢဘျီၣ်ဒိၣ်ပူၤဒီးဃ့ဝဲလီၤ. ဃ့န့ၣ် ဃ့ဝဲဒၣ်လၢကညီ မဲစးရၣ် မဲစးရၣ်နယ်မြေမ့ၢ်နီၤ, လၢပှၤဆွံမဲဟီၣ်ကဝီၤန့ၣ် ဃ့ဝဲဒ်သိးဒီးဘျ့တဝဲၤ, လၢပှၤကညီအိၣ်အါအိၣ်အါအိၣ်အါလီၤန့ၣ် တၢ်လၢပှၤကညီန့ၣ် လၢညါအိၣ်လၢ ပသ့ၣ်လၢ မြောင်းမြ လၢ ဘၣ်န့ၣ်တကပၤအိၣ်အါမး, လၢ သာယာဝတီတိုင်း ဧရာဝတီတိုင်း တၢ်တဖၣ်ပၣ်န့ၣ် ဧရာဝတီတိုင်းတကပၤန့ၣ် အိၣ်အါမး, အဃိန့ၣ် ပှၤကညီတီၢ်လၢၤဘၣ်န့ၣ်လီၤ. အဃိန့ၣ် ဘၣ်ဆၣ်န့ၣ် ဖဆပလတဟ့ၣ်ဘၣ်, ခီဖျိလၢဖဆပလတဟ့ၣ်ဘၣ်အဃိန့ၣ် ဘၣ်လဲၤက့ၤဝဲကျဲခံဘိတဘိလၢ ဘၣ်ဒုးန့ၢ်က့ၤဝဲ အဃိန့ၣ် ဒီးပကီၢ်ခိၣ်စီၤဘၣ်အူကၠံဒါလီၤကျဲဝဲအံၤ ပမၤအီၤအနံၣ် 70 ဘျဲၣ်အံၤ ပတၢ်တလီၤပှီၤက့ဘၣ်. အဃိန့ၣ် နာ်က့ဒုး ပမ့ၢ်တဂဲၤဆၢထၢၣ် ဆီလီၤက့ၤကီၢ်သူလ့ၤဘၣ်ဒုး ဘၣ်ဒီးလီၤပှီၤညီ, ခံမံၤတမံၤန့ၣ် ကစၢ်ယွၤမ့ၢ်တကတဲာ်ကတီၤကျဲလၢ မ့ၢ်အီၤလဲၤသ့အနၤဘၣ်ဒုး ပှၤကညီဖိဒုး အဝဲန့ၣ် ပွဲပြီးဖဲဘၣ်န့ၣ် direct ဘျီဃီလီၤ. ခီဖျိလၢကစၢ်ယွၤတဟ့ၣ်တၢ်ပျဲလၢ ပှၤအၢပှၤသီတရံးအံၤ ကပၢဘၣ်ပှၤကညီဖိဒံးဘၣ်အဃိ အဝဲ ကစၢ်ယွၤ ဒုးကိးထီၣ်ပှၤသ့ၣ်တဖၣ်အသူၣ်သးဘျီဒီး ပှၤသ့ၣ်တဖၣ်ဘၣ်မၤတၢ် မၤဝဲဘျီဒီး အဃိန့ၣ် ပကီၢ်န့ၣ် ဟဲက့ၤဖျါထီၣ်ကဒါက့ၤလီၤ. အဃိန့ၣ် ခဲအံၤဒုး ပကီၢ်ဒုးဖျါလံ, ဖျါတမ့ၢ်ထဲ အဝဲကၠီဒုးဘၣ်. အဃိန့ၣ် ပကီၢ်ဖျါထီၣ်သပှၢ်ကတၢၢ်လံ, အဝဲပသမၢလီၢ်တအိၣ်ဘၣ်. အဃိန့ၣ် အခဲအံၤန့ၣ် ပလိၣ်ဘၣ်ဝဲ people power, ကၢ်သိးယတဲပူၤကွံာ်မးမးလီၤ. တၢ်ဂီၤခိၣ်, ပလိၣ်ဘၣ်တၢ်ဂီၤခိၣ် လၢပထံဖိကီၢ်ဖိန့ၣ် ကဒိသကိးက့ၤ ကီၢ်သူလ့ၤ ထံဖိကီၢ်ဖိတၢ်ဂီၤခိၣ် လၢကီၢ်ဒီတဘ့ၣ်ညါ, ပလိၣ်ဘၣ်ကီၢ်ဒီတဘ့ၣ်ညါ, ဒ်သိးဒီးပမ့ၢ်ပှၤတကလုာ်အသိး ယမ့ၢ်သ့ၣ်ညါသးယၤ ယမ့ၢ်ကညီ, ဒိအံၤကညီခိၣ်ဂီၤ, လၢမ့ၢ်ကီၢ်သူလ့ၤ, ကီၢ်သူလ့ၤခိၣ်ဂီၤ ယတဲဒၣ်လၢပှၤကညီကျိာ် ယသးမ့ၢ်တအိၣ် ဒိကညီခိၣ်ဂီၤဘၣ်န့ၣ်ဝဲန့ၣ် အိၣ်လၢသုကစၢ်ကျိာ်, အဝဲန့ၣ် ကဲဝဲကလုာ်ဂၤလီၤ. တကဲပှၤကညီကလုာ်ဘၣ်. သုမ့ၢ်ကၠီၤပယီၤခိၣ်ဂီၤဒီး သုကဲပယီၤကလုာ်လီၤ. အဃိန့ၣ် အခဲအံၤန့ၣ် ပမၤဖျါထီၣ်က့ၤတၢ်မိၢ်လံၤမိၢ်ပှၢ်ဝဲန့ၣ်လၢ ပှၤကညီဖိ ပှၤဟီၣ်ခိၣ်ဖိအခွဲးအယာ် ပှၤကညီဖိအခွဲးအယာ်ဒီး ပကဲပှၤဟီၣ်ခိၣ်ဖိအခွဲးအယာ် ကအိၣ်ဂီၢ် လၢလၢပှဲၤပှဲၤ ဒ်ပှၤတကလုာ်အသိးန့ၣ် ပဒုးအိၣ်ထီၣ်က့ၤတၢ်သ့ၣ်တဖၣ်န့ၣ်, အဃိန့ၣ် ယအဲၣ်ဒိးတဲသုဒ်န့ၣ်. အဃိန့ၣ် အခဲအံၤနမ့ၢ်ကွၢ်လၢမုၢ်မဆါတနံၤညါအံၤ ပှၤလံၣ် ထီဘိန့ၣ်ယတဲလီၤ ပှၤကညီဖိန့ၣ် ပှၤလံၣ်သု လက်တလုံးခြား လီၤ, နိုင်ငံရေး လက်တလုံးခြား. ခဲအံၤပှၤမၤဝဲဒၣ် လက်တလုံးခြား န့ၣ် မၤဝဲပူၤချၢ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 ယါအံၤ. အဃိန့ၣ် ပဝဲပှၤကညီဖိန့ၣ် ပတသ့လံာ်သ့လဲၢ်ဘၣ်. ဘၣ်မနုၤလၢပတသ့လံာ်သ့လဲၢ်ဘၣ် ယကတဲသ့ၣ်နီၣ်ထီၣ်သုတဘျီ. အဃိန့ၣ် ပယီၤန့ၣ်အိၣ်ဒီးအတၢ်တီၤတၢ်ရဲၣ်တၢ်ကျဲၤ လူတစုလူတဖွဲ့ဧါ, စာမတတ်ပေမတတ်အံၤ အနံၣ် 40 အုပ်ချုပ်ရတယ်, အနံၣ် 40 ပၢဝဲန့ၣ်. အဃိန့ၣ် တၢ်တရၢန့ၣ် ယတဲသုဒ်န့ၣ် ပှၤတကလုာ်န့ၣ် အတၢ်ကူၣ်ဘၣ်ကူၣ်သ့ တၢ်သ့လံာ်သ့လဲၢ်မ့ၢ်တအိၣ်ဘၣ်န့ၣ် ကပၢဝဲအနံၣ် 40. အဃိန့ၣ် အနံၣ် 40 မ့ၢ်ပှဲၤန့ၣ် ကဘၣ်မၤဝဲဒ်လဲၣ်န့ၣ် ဆဲးမၤကဒီးဝဲလီၤ. တၢ်လၢပှၤအၢန့ၣ် အၢတဘိယူၢ်ဃီလီၤ. တမ့ၢ်လၢအကမၤဂ့ၤအသးလၢနဖီခိၣ်ဘၣ်. အမ့ၢ်မၤဂ့ၤအသးလၢနဖီခိၣ်နာ်က့ အသးကံၢ်ပူၤန့ၣ်အိၣ်လၢ ကမၤဟးဂီၤနၤလီၤ. ပှၤသ့ၣ်တဖၣ်အံၤ အဃိန့ၣ် စာမတတ် အံၤ အနံၣ် 40 အုပ်ချုပ်တယ် စာမတတ်ပေမတတ် ဝံၤန့ၣ် ကဆဲးပၢဒီးဝဲ ဆူမဲာ်ညါအနံၣ် 100 အဂီၢ်န့ၣ် မၤဝဲဒ်လဲၣ်. အကျင့်စာရိတ္တပျက်အောင် လုပ်ရမယ်။ အကျင့်စာရိတ္တပျက်အောင် လုပ်ရမယ် ဆိုန့ၣ်အဃိန့ၣ် အဝဲသ့ၣ်န့ၣ် ဂုာ်ကျဲးစၢးမၤဟးဂီၤဝဲဒၣ်လၢ အခဲအံၤန့ၣ် လဲၤတွံၢ်လီၤနီၤ ယကတဲသု တၢ်ကတိၤတရၢအံၤ လၢပူၤဝဲဝဲပနီၢ်ဆံးခါန့ၣ် ပတမၤလိဘၣ်လံာ်မၤလိဘၣ်လဲၢ်ဘၣ်. ပှၤပၢပှၤနံၣ် 40 တကးဘၣ်, နံၣ် 70 ဘျဲၣ်ဒံးဧါ, အခဲစးထီၣ်ကဒီး အသီတဝီကဒီး တမၤလိဘၣ်လံာ်ယံၤဘၣ်, မ့ၢ်မၤလိလံာ်နာ်က့ မၤလိဘၣ်ပယီၤလံာ်လီၤ. ပှၤကညီလံာ်တမၤလိဘၣ်ဘၣ်. ပှၤကညီလံာ်န့ၣ် မၤလိဘၣ်ကၢ်သိးပနီၢ်ဆံးခါလၢ Sunday school လီၤ. အဃိန့ၣ် ပှၤကညီဖိသ့ၣ်ပျီသုသး, ဖဲဘူၣ်ဘိၣ်မၠးကိၤန့ၣ်ဒုး ပှၤသိၣ်လိပှၤကညီဖိဖးအါထီၣ်ညါနာ်က့န့ၣ်, နာ်က့န့ၣ် ပတၢ်န့ၣ် တၢ်ဂံၢ်ဆံးဘါစၢ်အိၣ်ဝဲဒၣ်လၢ အဝဲက declare လၢကီၢ်သူလ့ၤ ဒ်ကီၢ်ခိၣ်စီၤဘၣ်အူကၠံ declare ဝဲအပတီၢ်ဃီတၢ် အပဒိၣ်ရၢတအဲၣ်, အပဒိၣ်ရၢတအဲၣ်ဝဲလီၤ မၤဝဲတဘၣ်ယဲၢ်. အဝဲနီၢ်တဂၤဒီး တၢ်အုးတဒုထွံၣ်အါဒုဒု တၢ်အုးဘၣ်တူၢ်ဆူၣ်. အဃိန့ၣ် ပှၤဟးဂီၤဖိ ပှၤစးထီၣ်အီၣ်တၢ်လၢတၢ်အုၣ်အကျါလၢခါလၢန့ၣ်လံ. အဃိန့ၣ်ယအဲၣ်ဒိးတဲ အိၣ်ထဲပှၤအၢဖိလီၤ, ပှၤဂ့ၤအိၣ်ထဲတဂၤဒုး ပှၤဂ့ၤတဂၤဟူးတန့ၢ်ဘၣ်. အဃိန့ၣ် တၢ်မ့ၢ်ကၠိပှၤတဲအါဖုဘိၣ်မၠးန့ၣ် လူၤသၣ်သမါ မ့ၢ်မၤသံအပၢ်ဝီဒၣ်ဝဲကၠီ ဖုဘိၣ်မၠးတမၤသံနါစိၤတၢ်ဘၣ်. ပှၤလၢအသံရၢန့ၣ် နဃုသ့ၣ်ညါဝဲ သုးက့ လၢညါသုးက့တၢ ဟီၣ်ကဝီၤ တၢ်န့ၣ်ပာ်ဝဲသုးက့နီၣ်ဂံၢ်ယဲၢ်ခဲလၢာ်လီၤ. တုၤလၢဖးပူၣ်လၢမတၤန့ၣ် အိၣ်ထဲပှၤကြီမီၢ်လဲၤလဲၤလဲၣ်. အဃိန့ၣ်ဖုဘိၣ်မၠးဘၣ်မၤဝဲ တၢ်အသုးခိၣ်ကြီဒီး န့ၣ် အဝဲကၠီဒုးလ့ထံၣ်အီၤဒီးကြီမီၢ် န အဝဲမတဂၤလဲၣ် မိၤဆိကီၢ်ကစၢ်မတဂၤလဲၣ် အိၣ်ဒီဒူၣ်ဒီထၢဒီး အိၣ်ထဲပှၤကြီမီၢ်ဒီး နဃုသ့ၣ်ညါက့ၤအဂ့ၢ်အကျိၤန့ၣ်, အဃိန့ၣ်လီၤက့ၤလၢပဝဲန့ၣ် ပဘၣ်တူၢ်က့ၤတၢ်ဒဲးဘးသ့ၣ်တဖၣ် တမ့ၢ်တၢ်ဂ့ၤဘၣ်ဖုဒဲး. အဃိန့ၣ် ပကကၠီၣ်မဲာ်ကၠီၣ်နါ ဂုာ်ကျဲးစၢးကၠီၣ်မဲာ်ကၠီၣ်နါ တၢ်ဂ့ၢ်ရၢအံၤ နတဲတဲတလၢာ်ဘၣ်. အဃိန့ၣ် ပကမၤလိအါထီၣ်သကိးန့ၢ်က့ၤတၢ်. အခဲအံၤလီၤက့ၤဒီးလၢခဲအံၤတစိၤဒီး ယကတဲသု, အီၣ်တၢ်လၢတၢ်အုၣ်အကျါလီၤ. အီၣ်တၢ်လၢတၢ်ဃံကျါလီၤ. အီၣ်တၢ်လၢတၢ်ခိၣ်ကိကျါလီၤ. တအီၣ်တၢ်လၢတၢ်ကဆှဲကဆှီကျါဘၣ်. တအီၣ်တၢ်လၢတၢ်ဖံးတၢ်ညၣ် တၢ်ညၣ်သံသိကျါဘၣ်. အီၣ်တၢ်လၢတၢ်ဃံကျါ လၢတၢ်အုၣ်ကျါ လၢတၢ်ခိၣ်ကိကျါလီၤ. သုနၢ်ပၢၢ်ခီပညီယတဲဒၣ်န့ၣ် န KNU PDF သံကိးမုၢ်နံၤဒဲးလီၤခဲအံၤ. ဂီၤလ့ၤတၢ်ဒုးန့ၣ် ပဲလိာ်သး အဂၤ 30 ဘျဲၣ်ဘျဲၣ်န့ၣ် သုနၢ်ဟူတၢ်ကစီၣ်ဟးထီၣ်, ဟးထီၣ်ဘၣ်. လၢမဟိကီး အဂၤ 10 20 န့ၣ် သုနၢ်ဟူတၢ်ကစီၣ်ဟးထီၣ်, တဟးထီၣ်ဘၣ်. ပှၤမၤန့ၢ်သုသးကွံမိၢ်မိၢ်နီၢ်နီၢ်ဖဲဘၣ်န့ၣ် လၢကသုကသံအဂီၢ်န့ၣ် သးကွံ special လီၤဝဲန့ၣ်. အဃိန့ၣ် ယတဲလၢပယီၤကျိာ်ဘၣ်. ယမ့ၢ်တဲလၢပယီၤကျိာ် ပယီၤဖိကဆှါထီၣ်ဘၣ်ကီး တသံဘၣ်. သံလၢာ်ဝဲဒၣ်ဝဲ. ပယီၤဟဲထီၣ်လၢပကျါနာ်က့ အဂ့ၤမ့ၢ်အိၣ်နာ်က့ 100 မးကအိၣ်တဂၤလီၤ. ယဒွးဘၣ်လၢာ်လံ. ယပှၤန့ၣ်အိၣ်ထဲပယီၤဖိလီၤ. နာ်က့ယဲ ယတသူအီၤဘၣ် တမ့ၢ်ဘၣ် ယသူအီၤ ပယီၤဖိနာ်က့, တၢ် ပယီၤဖိနာ်က့ မ့ၢ်အဲၣ်တၢ်တီတၢ်လိၤဒုး ယအဲၣ်လီၤမး, မ့ၢ်တအဲၣ်တၢ်တီတၢ်လိၤဘၣ်ဒုး ဖုကစၢၢ်နၢ်တပၢၢ်ဘၣ်. အဃိန့ၣ် ယအဲၣ်ဒိးတဲဟူဘၣ်သုဒ်န့ၣ်လီၤ. အဃိန့ၣ် ပှၤလၢအီၣ်တၢ်လၢတၢ်အုၣ်အကျါသ့ၣ်တဖၣ် နာ်က့ပှၤတကျါအံၤ ယမ့ၢ်တဲနာ်က့ဖဲလဲၣ်တတဲတဟဲက့ၤလၢၤဘၣ်. အသ့ၣ်ဝဲသူၣ်ထီၣ်ဆီလီၤဝဲ Federal Charter, Federal Unit, Federal Charter အဝဲန့ၣ်သုသ့ၣ်ညါလံတကံလီၤနီၤ. အလီၢ်ခံကတၢၢ်န့ၣ် က့ၤကျၢၢ်တံၢ်ဝဲလၢကီၢ်သူလ့ၤလ့အိၣ်, ယတဖးပျးသုဘၣ်. ယကွၢ်လီၤန့ၣ် တၢ်အၢထီၣ်ယၤတကဲဘၣ်. သနာ်က့တမ့ၢ်ယတၢ်မၤဘၣ်, တမ့ၢ်ယတၢ်ဂ့ၢ်ဘၣ်. အဝဲသ့ၣ်တၢ်ဂ့ၢ် အဝဲသ့ၣ်တၢ်မၤ, မၤဒၣ်ဝဲ. ကွဲၤထူဝ့န့ၣ် ဂုာ်ကျဲးစၢးထုးလီၤဝဲဒၣ် ပှၤကညီကလုာ်အံၤဒီးလၢ ပယီၤဘၢပူၤန့ၣ်, တၢ်လၢဘၢပူၤန့ၣ် တုၤလၢနနုာ်လီၤ နတလိၣ်မုၢ်လၢ်ဟးထီၣ်လၢၤဘၣ်နီၤ. ဖိသ့လံၤသ့ၣ် ယအဲၣ်ဒိးတဲသု, သုမ့ၢ်အဲၣ်ဒိးသ့ၣ်ညါတၢ်ဘၢအခီပညီန့ၣ် မၤန့ၢ်ဘၢတဖျၢၣ်ဆံးဆံးန့ၣ်, လဲၤဒိးလီၤလၢ ထံကျိပူၤ တၢ်ပူၤတဆူဆူလၢညၣ်အိၣ်အါပူၤ, သုမ့ၢ်တနာ်ဖုကစၢၢ်ဘၣ်, သံးလီၤဒီးဃိၣ်သၣ်လွံၢ်ဖျၢၣ်ယဲၢ်ဖျၢၣ်, ပံာ်တံၢ်ဂၤပူၤ, ကဘၣ်ဟဲက့ၤထီၣ်ဖဲနဘၢပူၤန့ၣ်လီၤ. မ့ၢ်တုၤလၢဟဲက့ၤထီၣ်နဘၢပူၤန့ၣ်, နမ့ၢ်တအိးထီၣ်န့ၢ်အီၤဘၣ်န့ၣ် နညၣ်ဝဲန့ၣ် စံၣ်ထီၣ်တသ့လၢၤဘၣ်. အိၣ်လၢတပၢၤပူၤန့ၣ်ဝဲန့ၣ်, ကဲထီၣ်ကသူလီၤ. အဃိန့ၣ် ဖိသ့ၣ်လံၤသ့ၣ်, ဖုကစၢၢ် အဲၣ်ဒိးတဲသုတၢ်ဂ့ၢ်ဝဲန့ၣ်လီၤ. အခဲအံၤဘၣ်မနုၤလၢယဘၣ်တဲလၢ KNU န့ၣ် အီၣ်တၢ်လၢတၢ်အုၣ်အကျါဒီးတၢ်ဃံတၢ်ခိၣ်ကျိအကျါလဲၣ်. အပှၤသုးဖိသံကိးမုၢ်နံၤဒဲးလီၤ. အပှၤကမျၢၢ်ထံဖိကီၢ်ဖိဒီးပထံၣ်လၢတၢ်ဂီၤပူၤန့ၣ်, ပကွၢ်ဘၣ်ပသးတမုာ်ဘၣ်, ပှၤဟံၣ်လီၤပှီၤဃီလီၤပှီၤ, ဖိဒံသံဖိသၣ်သံ ထီဘိန့ၣ်ယတဲလီၤ, ပမ့ၢ်ပှၤတကလုာ်, ပတအိၣ်ဒီးပထံပကီၢ်ဘၣ်, ပတအိၣ်ဒီးပခိၣ်ဂီၤဘၣ်, ပဒိးကိးလီၤသးလၢတၢ်ကရၢကရိတဖုလီၤ. နလဲၤပိာ်က့ၤဒၣ် နသကိးတဂၤအခိၣ်သၣ်ဃံ, နလဲၤထူတံၢ်အီၤ, နလဲၤပိာ်ဝံၤ နဃ့ကူထဲကူ မတၤတဂၤကဟ့ၣ်နၤလဲၣ်. အဃိန့ၣ် ဒ်န့ၣ်စ့ၢ်ကီးလီၤ. ခဲအံၤန့ၣ် KNU န့ၣ် အမၤတၢ်န့ၣ် အပိာ်စၢ်ဝဲန့ၣ် အဲၣ်ဒိးမၤသကိးတၢ်ဒီး ပယီၤဒီး မ့ၢ်အီၤလဲၣ်ဒီး သူၣ်ထီၣ်က့ၤတၢ်ဃူတၢ်ဖိးဒီးမ့ၢ်အီၤလဲၣ်ဒီး တသူၣ်ထီၣ်ဒီး ကဒုးလီၤပှီၤက့ၤမီၢ်စိရိၤ ဝံၤကသူၣ်ထီၣ် ကီၢ်သူလ့ၤ federal ကီၢ်သူလ့ၤ charter လၢညါန့ၣ် ဖုဘိးမၠးကၠိန့ၣ် သူၣ်ထီၣ်တုၤလၢမၤတးတးနီၢ်ဆိဒဲး, တၢ်ပီဆူၣ်မၤတးတးန့ၣ်, ဃိၣ်သၢဖျၢၣ်တၢ်ဒုးန့ၣ် မၤတးတးလဲၣ် ဘၣ်လီၤဖံးရှ့က့ၤ တလၢၤဒီးပှၤကညီ အန့ၣ်မၤတးတးအိၣ်ဃိလီၤ, မၤတးတးမ့ၢ်တအိၣ်နတလၢၤန့ၣ် လၢာ် တကဲလၢၤတလၢၤဘၣ်, ကဲလၢလၢာ်လီၤ. အဃိန့ၣ် အန့ၣ်မးန့ၣ် တန့ၢ်ထံန့ၢ်ကီၢ်ဒံးဘၣ်. အဃိန့ၣ် သီၣ်တယူၤနါကိၤယူၤသုဖိသုလံၤ စၢၤသွဲၣ်သီသ့ၣ်တဖၣ်န့ၣ် ဒ်န့ၣ်တဂ့ၤ. အခဲအံၤန့ၣ် တြီလီၤဝဲစၢၤသွဲၣ်သီသ့ၣ်တဖၣ်န့ၣ် အနၢ်ပူၤဒီးအခိၣ်နူာ်ပူၤန့ၣ် လၢတၢ်ဂ့ၢ်ဝဲန့ၣ်ခဲလၢာ်လီၤ. ကွဲၤထူဝ့န့ၣ် ယကတဲသု, ကွဲၤထူဝ့ယကတဲဒီးတဘျီကဒီး ယကတဲသု, ကဲပယီၤတစိၤ ပှၤကညီနာ်က့ မၤသကိးတၢ်ဒီးမ့ၢ်အီၤလဲၣ်, တမ့ၢ်ဖဲခဲအံၤဘၣ်. သ့ၣ်ညါလီၤဂ့ၤ ပှၤတကျါန့ၣ်, သုးက့ဃု ယၤနဲ သုဘၣ်ကွၢ်လၢလဲၤဒိသကိးတၢ်ဂီၤဒီးပယီၤန့ၣ်, ဒီးဖုမူတူမတၤသ့ၣ်တဖၣ်န့ၣ် ဟးဂီၤတဂ့ၤ ပှၤကညီဖိသ့ၣ်. သုမ့ၢ်ဟးဂီၤသုဖိသုလံၤလီၤလၢခံကၠိ, သုဖိမ့ၢ်တနာ်သုလံၤနၤ, ယအဲၣ်ဒိးတဲသုရှဲရှဲဖိဒ်န့ၣ်လီၤ. ဟးဂီၤတဂ့ၤ. အခဲအံၤလၢအဲၣ်ခွံအိၣ်တကပၤလၢသုးက့လွံၢ်န့ၣ်, တၢ်မၤယတတဲဘၣ်. ဖီၣ်မၤသံကမျၢၢ် ကမျၢၢ်လၢအမၤ KTLA ရၢန့ၣ် မၤသံဝဲ, ဒွဲၣ်ဝဲဘုဟု, ပှၤလၢ support ဝဲဒၣ် KTLA ရၢန့ၣ် ဖီၣ် ဂၢၤဖှိၣ်ကၢၤဖှိၣ်ကၢဖှိၣ်, သုအၢန့ၢ်ပယီၤဒၣ်, သုတလီၤဆီဒီးပယီၤမ့ၢ်အီၤလဲၣ်, သုမၤသကိးတၢ်ဒီးမ့ၢ်အီၤလဲၣ်ဒီး, တၢ်လၢ federal န့ၣ် federal charter န့ၣ် ကဲဝဲဒၣ်တၢ်မံဃုာ်အီၣ်ဃုာ် တၢ်အီၣ်ဃုာ်အီၣ်ဃုာ်လီၤန့ၣ် ပှၤကညီဖိသ့ၣ်တဖၣ်သ့ၣ်ညါအီၤ. တၢ်လၢကွဲၤထူဝ့န့ၣ် တမၤပှၤကညီဖိတၢ်မၤဘၣ်. တုၤဖဲလၢကီၢ်ခိၣ်စီၤဘၣ်အူကၠံအတၢ်ကတိၤလွံၢ်ထံၣ်န့ၣ် ကမၤဟးဂီၤဝဲ နီၣ်တယၢ် ကမၤဟးဂီၤဝဲန့ၣ် ပကွၢ်ဂီၤပသ့ၣ်ညါတကဲလၢၤဘၣ်. အဃိန့ၣ် ယအဲၣ်ဒိးတဲသုရှဲရှဲဖိလီၤ. သုအီၣ်မ့ၤဝါထံဆှံ သုသးမ့ၢ်တဆးဘၣ်ဒုး အဝဲသုကစၢ်မ့ၢ်တနာ် သုဖိကၠိလံၤကၠိဒုး မုၢ်လၢ်တဂ့ၤ. နကလဲၤမၤ federal ဒီးပယီၤန့ၣ် ဆူမဲာ်ညါအနံၣ် 150 ဒီးန့ၣ်တန့ၢ်ဘၣ်. အဲၣ်ဒိးတဲသု, တဟ့ၣ်ဝဲဘၣ်. အိၣ်ဒၣ်ကမၤဖျီဖျဲဝဲဒီးကတီၢ်ပြံတီၢ်ပြါပပှၤကလုာ်, မၤက့မၤခီဝဲ, တဘိယူၢ်ဃီတပယူာ်ဃီယၤလီၤ. တၢ်ဝဲန့ၣ် တၢ်စးထီၣ်မၤတၢ်ဝဲန့ၣ် လၢကီၢ်ခိၣ်စီၤဘၣ်အူကၠံစိၤလံ. တမ့ၢ်ဖဲစိၤခဲအံၤဘၣ်. ပပှၤကညီဖိန့ၣ်က့ ဖီၣ်ပၠးဒၣ်ပှၤကလုာ်န့ၣ် လၢကီၢ်ခိၣ်စီၤဘၣ်အူကၠံစိၤ, တုၤလၢခဲကနံၣ် အမဲာ်တကတၢၢ်ဘၣ်. အဃိန့ၣ် မုၢ်ကယတဲသုဒ်လဲၣ်, စးမတၤယဲအနံၣ် 40 နီၤ, မ့ၢ်တသ့လံဘၣ်န့ၣ် ပယီၤကပၢပှၤအနံၣ် 60, အစ့စးရ့ဒၣ်မ့ၢ်ပျဲၢ်ကဒီးန့ၣ် အနံၣ်ဆူမဲာ်ညါအနံၣ် 100 သုဒွးဘၣ်, သုဒွးမ့ၢ်တဘၣ်အီကသံၣ်ကသ့ၣ်မ့ၢ်နၢၤ ဝံၤလီၤ. အခဲအိၣ်တလံကသံၣ်ကသ့ၣ်, လၢညါကသံၣ်ကသ့ၣ်တဖျၢၣ်လၢက့ နဘၣ်ဟ့ၣ်လၢက့ယိၤ, ပှၤတဲယၤနဘၣ်ဟ့ၣ်လၢက့ယိၤခံဖီၣ်သၢဖီၣ်, တဘျီညါက့ယိၤတဖျၢၣ်တရွဲၣ်နမၤတနၢၤ ဝံၤဒီး က့ပယီၤတဖျၢၣ်ယဲၢ်ပီၢ်နမၤတနၢၤဖု, တဲယၤ, လၢာ်တဖိဒံလၢာ်တဖိသၣ် လၢာ်တမုၢ်လံၤ လၢာ်တမုၢ်ပှၢ်တဝံၤလဲၤလိၣ်ယၤ, မၤမ့ၢ်နၢၤ, ထဲန့ၣ်မး, အဃိန့ၣ် ခီဖျိလၢပထံၣ်တၢ်တတီတတြၢ်ဘၣ်န့ၣ် နုာ်လီၤလၢပပှၤကလုာ်အသိးအကျါအါတလၢလၢကဲဆီၣ်အဃိန့ၣ် ပဂဲၤဆၢထၢၣ် ဒီးပဒီဒၣ်က့ၤ ပဒီဒၣ်ဒီးပရဲၣ်ကျဲၤက့ၤ, ပပာ်ဖှိၣ်ထီၣ်သး စှၤဒံစှၤဂၤလီၤ. တမ့ၢ်ပှၤအါဘၣ်. ပပာ်ဖှိၣ်ထီၣ်သးပှၤစှၤဒံစှၤဂၤဒီး ပရဲၣ်ကျဲၤက့ၤလီၤ. သနာ်က့ဒၣ် မိၢ်ပၢ်ဖံဖုလၢပျၢၤတဲဝဲဒ်လဲၣ်, ပှၤလၢကမၤန့ၢ်က့ၤထံမၤန့ၢ်က့ၤကီၢ်န့ၣ် မ့ၢ်ဒၣ်ပှၤစှၤဒံစှၤဂၤလီၤ မ့ၢ်ဧါ. ကညီမိၢ်ဖိန့ၣ် ကဒိၣ်စိလၢယွၤအဒိၣ်အဃိလီၤ မ့ၢ်ဧါ. အဃိန့ၣ်ခဲအံၤန့ၣ် ပကဘၣ်ဂုာ်ကျဲးစၢးက့ၤမတၤလဲၣ်, ပကဘၣ်ဂုာ်ကျဲးစၢးက့ၤဝဲဒၣ် ပခိၣ်ဂီၤ, အဓိကန့ၣ် ခိၣ်ဂီၤ, ခိၣ်ဂီၤတၢတဘ့ၣ်မ့ၢ်ဘၣ်ဂီၢ်လံန့ၣ် ခိၣ်ဂီၤခံကနုာ်လီၤ. ခိၣ်ဂီၤခံမ့ၢ်နုာ်လီၤန့ၣ် နဖါကျံန့ၣ် အဂ့ၢ်လီၤတဲာ်ပူၤလီၤ. တမ့ၢ်လၢ ဖါကျံခိၣ်ဂီၤန့ၣ် ပှၤကသူလၢၤဘၣ်. အဃိန့ၣ် ဖုကစၢၢ်အဲၣ်ဒိးတဲသုဒ်န့ၣ် အခဲအံၤန့ၣ် ပယီၤဖိန့ၣ်မၤဝဲလၢညါန့ၣ် ယတဲတဘျီလံတၢ်တခါအံၤ ယကတဲတဘျီဒီး အောင်ဆန်းကွယ်ပါဝဲဒ်လဲၣ်, ကရင်တွေဟာ အချက်အချာရှိသည့်နေရာမှာ အကြီးအကဲမထားရ ခီဖျိလၢမၤဝဲတန့ၢ်ဘၣ်, ခီဖျိလၢမၤဝဲတန့ၢ်ဘၣ်န့ၣ် အခီပညီန့ၣ် တၢ်လီၢ်လၢအဒိၣ်အထီ လၢ ပကတဲဒ်လဲၣ် အဆၢတလီၢ်ဒိၣ်တရၢန့ၣ် အလီၢ်န့ၣ် ပာ်ပှၤကညီတသ့ဘၣ်. အခဲအံၤန့ၣ် အဝဲတီၣ်ထီၣ်ဝဲဒၣ်ဒီး အဝဲဒၣ်ပိာ်မုၣ်တဂၤန့ၣ်လဲၣ် အမံၤယကိးတဘၣ်ဘၣ်. ဒီးယကွၢ်ဒီးဒိၣ်တၢ်ဂ့ၤယဲၢ်ပိာ်မုၣ်တဂၤန့ၣ် မ့ၢ်တူၢ်လိာ်သးဒီးဖုကစၢၢ်ဒုး တကျိးဘူးဒီး ဖုကစၢၢ်န့ၣ်တငဲၤနၤတကၠီဒိၣ်ဒိၣ်အီၤဒီး ဖိသၣ်မုၣ်မၤသး မ့ၢ်ကပုာ်ဒံးယၤ အဃိန့ၣ် အခဲအံၤန့ၣ် အဝဲသ့ၣ်ဝဲတီၣ်ထီၣ်ဝဲတၢ်ဂ့ၢ် တီၣ်ထီၣ်ဝဲ လၢတၢ်ဖီခိၣ် လၢဒုး president န့ၣ်ထံဧါ ဝံၤဒီးလၢ ပြည်နယ် လၢပြည်နယ်ဝံၤဒီးန့ၣ် အဝဲဒၣ် ကရင်ပြည်နယ် လၢဖးအါန့ၣ် တီၣ်ထီၣ်ဝဲဒၣ်လၢ မတၤလဲၣ် ဘၣ်ဃးလၢ ဘာသာရေးဝန်ကြီးချုပ်ဧါ, ဘာသာရေးဝန်ကြီးဧါ, ဘာသာရေးဝန်ကြီးချုပ်ဧါ လၢပှၤပိၢ်တဂၤဒီးက့ၤ အမံၤဒ်လဲၣ် ဖုကစၢၢ်ဖးဝံၤ ဖုကစၢၢ်သးပ့ၤနီၣ်လီၤ တၢ်ယါန့ၣ်ဒီး တမၤနီၣ်လၢခိၣ်နူာ် တထၢနဂၤဘၣ် ဘံၣ်ပ့ၣ်ပူၣ် အဃိန့ၣ် အခဲအံၤန့ၣ် အဝဲသ့ၣ်လူၤမၤဝဲဒ်န့ၣ် သနာ်က့န့ၣ် သုဆိကမိၣ်လၢကဟ့ၣ်သုကီၢ်ဧါ, မုၢ်လၢ်တဂ့ၤ လၢကမၤသံအါထီၣ်သု အတၢ်တိာ်တၢ်ရဲၣ်တၢ်ကျဲၤဝဲန့ၣ် ကမၤသံအါထီၣ်သုအဂီၢ်န့ၣ် အဝဲရဲၣ်ကျဲၤဝဲ, အဃိန့ၣ် မ့ၢ်တနာ်ဖုကစၢၢ်အိၣ်ခိးကွၢ် သဝီလီၤပှီၤတဘျုးဖျၢၣ်လံ ယကွၢ်, စးထီၣ်မ့ၢ်အီၤလဲၤထီၣ် အဝဲကၠီဒုး ကီၢ်ခိၣ် ဒီးတၢ်မၤပာ်ဝဲလၢတထီၣ်ကီၢ်ခိၣ်ဘၣ်ခါအံၤဒီး နဆိကမိၣ်ကွၢ် ပှၤပျုၢ်ဒီး ပှၤအၢဖိတဂၤဒီး အၢလံဒီး ပှၤလဲၤတီၣ်ထီၣ်ဒီးလၢ အပတီၢ်ထီထီၣ်ဒီးကးစဲးဒီးလၢအၢဒိၣ်ထီၣ်ဒီးဝဲစဲးန့ၣ်, အဃိန့ၣ် ပှၤဝဲဒၣ်န့ၣ် အိၣ်ဒီးပှၤတၢ်ရဲၣ်တၢ်ကျဲၤလီၤတံၢ်လီၤဆဲး, အဝဲဒၣ်ပှၤစံးမၤခါခွဲဂၤ ပကတဲဒ်လဲၣ်ဒၣ် ပှၤရဲၣ်ကျဲၤဂၤ တပတီၢ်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  ပယီၤဖိအထံရူၢ်ကီၢ်သဲးအံၤ သုဆိကမိၣ်ညီတသ့ဘၣ်, ပှၤကညီဖိသ့ၣ်. အဃိန့ၣ် ပဝဲပပှၤကလုာ်အီၤဒီး တၢ်တမၤလိဘၣ်လံာ် တမၤလိဘၣ်လဲၢ် တမၤလိဘၣ်ထံရူၢ် တမၤလိဘၣ်ကီၢ်သဲးဘၣ်ဘျီ တနၢ်ပၢၢ်တၢ်နီတမံၤဘၣ်. အဃိန့ၣ် ပှၤတွံၢ်တဖျိး ပှၤတွံၢ်ဖျိး တီၣ်ထီၣ်ဒီးဖိသၣ်ခဲရၢ KNU အသူၣ်ဘီၣ်သးစၢ်ရဲၣ်တၢ် အိၣ်ဒၣ်မၤလိဘၣ် ကၠိဖဲ ထံဆၢကီၢ်ဆၢတစဲးတမှဲၤဒီး တနီၤဖျိထီၣ်လၢပယီၤကၠိ ဒီးဟဲထီၣ်တီခိၣ်ရိၣ်မဲ ဖျိထီၣ်နွံတီၤဃိးတီၤ အတီၤ 10 ဖိမတၤဖိ ကီၢ်သူလ့ၤကၠိအတီၤ 10 ဖိမတၤဖိဒီးအံၤ နမၤဘၣ်ဝဲလဲၣ်. ဝဲပဖိန့ၣ်ဖျိကိးဂၤဒဲးစံးဒီး အဃိန့ၣ် အကျၢၢ်သံတၢ်နီတမံၤဘၣ်. အဃိန့ၣ် ယအဲၣ်ဒိးတဲဟူဘၣ်သုဒ်န့ၣ် လၢဖုကစၢၢ်အံၤ ပှၤကွၢ်ကျီၢ်ဖိလီၤ. တဲသုဆံဆဲဖိလီၤ. ကွၢ်ကျီၢ်ဖိနာ်က့ပှဲၤထူလီၤဝဲ တဲကွၢ်လီၤကီးမ့ၢ် အဃိန့ၣ် ယ fake ခံအံၤန့ၣ် ယတီၣ်ထီၣ်ဂၤဒီး အဝဲဒၣ် ယဖုလံၤမၤတၢ်တၢ်ဒီး အိၣ်ဒီးအသကိးအိၣ်တဂၤ သုမ့ၢ်အဲၣ်ဒိးသ့ၣ်ညါ ထံဂုၤကီၢ်ဂၤ အတၢ်နဲၣ်ကျဲ ဘၣ်ဃးလၢထံသဘျ့ကီၢ်သဘျ့ဒီး ပှၤကညီဖိအထံသဘျ့ကီၢ်သဘျ့အတၢ်လဲၤကျဲန့ၣ် က့ၤကနၣ်က့ၤတၢ်သ့ၣ်တဖၣ်န့ၣ် ဖဲန့ၣ်သုကသ့ၣ်ညါတၢ်ဂ့ၢ်လီၤတံၢ်လီၤဆဲး သုကအိၣ်က့ၤဒီးတၢ်သးတဟီၣ်လၢ တၢ်မၤန့ၢ်ထံမၤန့ၢ်ကီၢ် လီၤတံၢ်လီၤဆဲး. အခဲအံၤ န KNU ဒီးမ့ၢ်အီၤလဲၤတီၢ်ပြံပြါသု ကွဲၤထူဝ့ဒီးမ့ၢ်အီၤလဲၤတီၢ်ပြံပြါသုခဲအံၤ ဒီးအ NUG ဧါ အဝဲ သုပြံပြါ သုပြံပြါဖးရၤညါ ပျီၢ်သုသး. အဃိန့ၣ် ယအဲၣ်ဒိးတဲဟူဘၣ်သုဒ်န့ၣ်လီၤ. ယတဲဒၣ်ဒုးကထီတယဲၢ် တၢ်ဂ့ၢ်ဒုးအိၣ်ဒီဒူၣ်ဒံး, တၢ်ဂ့ၢ်အိၣ်ဒီဒူၣ်န့ၣ် ယကတဲတၢ်ဂ့ၢ်တုၤပှဲၤန့ၣ်လီၤ. အဃိန့ၣ် ယကဒုးကနၣ်က့ၤသုလၢတၢ်သးဝံၣ်ဖိတယုၢ်ဂဲၤ ယကဒုးကနၣ်က့ၤသုလၢယလံၤဖိဒီးသးဝံၣ်ဝဲဒၣ် ဖဲနအိၣ်နစိၤအလီၢ်န့ၣ် သ့ၣ်နီၣ်ထီၣ်က့ၤန့ၣ် ပှၤကညီဖိသ့ၣ်နီၤ. အဃိန့ၣ် မိၢ်ပၢ်ဖံဖု လီၢ်အိၣ်လီၢ်ဆိး ဝံနံၤအစိၤတဖၣ် တုၤခဲအံၤကဒီးတလီၤမၢ် ထံၣ်သ့ၣ်ညါက့ၤန့ၣ် ဒ်န့ၣ်မ့ၢ်ကဒီးဖိတဂၤ ဟီၣ်ခိၣ်မ့ၢ်တကဒါအသး ကညီကလုၢ်တလီၤမၢ် တၢ်လံၤသၢခံလၢ မ့ၢ်တၢ်ဝံရၢမ့ၢ်လၢယဂီၢ်ဒီး ခီမီဒီးမုာ် ကညီကလုၢ်လီၤမၢ်ကန့ၢ်ဘၣ်. ကညီကလုၢ်တ လီၤမၢ် တၢ်ဘျုးလီၤနီၤ ယွၤဆိၣ်ဂ့ၤဘၣ်ပှၤလၢအနုာ်လီၤ ကနၣ် ယတၢ်ကစီၣ်သ့ၣ်တဖၣ်ကိးဂၤဒဲး, မ်ယွၤကစၢ်ကဆိၣ်ဂ့ၤဘၣ်သုကိးဂၤဒဲးတက့ၢ်. မ့ၢ်ယတၢ်ဆၢဂ့ၤဘၣ်သုလီၤနီၤ တၢ်ဘျုးလီၤ. ဟါလၢအဂ့ၤ လၢယအိၣ်အဂီၤလၢအဂ့ၤ နံၤလၢအဂ့ၤ